ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၢ်ၡးအသီ 30 နီၤ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီ တၢ်ကစီၣ်အခိၣ်တီတထံၣ်လီၤနီၤ. ဘၣ်လဲၤခဲအံၤန့ၣ် တၢ်ဒုးကစီၣ်တဖၣ်နီတလိၣ်နီတပူၤဘၣ်နီၤ. မ့ၢ်ဝဲဒၣ်လၢ NUG ပဒိၣ်နီၤ, တၢ်ဃူတၢ်ဖိး ဒီကလုာ်တၢ်ဃူတၢ်ဖိးပဒိၣ် ထုးထီၣ်ဝဲဒၣ် statement လၢစးထီၣ်ဝဲဒၣ် လါမၢ်ၡးအသီ 30 ကတုၤဃီၤလၢ လါအ့ဖြ့ၣ် 12 သီနီၤ, အကမၤ ပတုာ်ဃီၤဝဲတၢ်ထီၣ်ဒုးမးနီၤ, တမ့ၢ်လၢပတုာ်ဃီၤတၢ်ခးမ့ၢ်ဘၣ် ပတုာ်ဃီၤတၢ်ထီၣ်ဒုး. တၢ်သိးန့ၣ်ခဲ ခီဖျိလၢ ဟီၣ်ခိၣ်ဟူးအဃိန့ၣ် တၢ်လီၢ်တၢ်ကျဲဘၣ်ဒိဘၣ်ထံးအါအဃိန့ၣ် သ့ၣ်ကလူၤမၤစၢၤဝဲဒၣ်ဒူဖိသဝီဖိညါအဃိန့ၣ် ပတုာ်ဝဲတၢ်ဒုး ပတုာ်ဝဲတၢ်ထီၣ်ဒုးအဃိန့ၣ် တၢ်ဒုးတၢ်ကစီၣ်တအိၣ်ဘၣ်နီၤ. တၢ်ကစီၣ်န့ၣ်ဝဲလၢ နေပြည်တော် တပ်ကုန်းနီၤ, အဝဲဒၣ် သန်းရွှေ ဒီးအဝဲဒၣ် သိန်းစိန် မင်းအောင်လှိုင် အဒၢးပၣ်ဃုာ်ဒီးခိၣ်နၢ်ဒိၣ်ထီ ဒီးခဲလၢာ်န့ၣ်ဃုဖျၢၣ်နီၤ, ဒီးသ့ၣ်တဖၣ်န့ၣ် လီၤပှီၢ်နီၤ, ဟီၣ်ခိၣ်ဟူးန့ၣ် လီၤပှီၢ်တၢ်ကစီၣ်ပာ်ဖျါဝဲနီၤ, တၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်လီၤနီၤ. နေပြည်တော်နီၤ ဒုၣ်ဒါသုးမီၤစိရိၤအဝဲဒၣ် အခိၣ်နီၤ သန်းရွှေ အခိၣ်လီၢ်လံၤမး သန်းရွှေနီၤ, ဒီးအဝဲဒၣ်အခိၣ်ဒိၣ်အဝဲဒၣ် သမ္မတဟောင်း သိန်းစိန် ခဲအံၤန့ၣ်နီၤ အဒၢးသ့ၣ်တဖၣ် ဃုာ်ဒီးဝဲဒၣ် မင်းအောင်လှိုင် အဒၢးနီၤ, ဒၢးသ့ၣ်တဖၣ်ခဲလၢာ်န့ၣ် ဒၢးအဒိၣ်အထီန့ၣ် ခဲလၢာ်ဒၢးဃုဖျၢၣ်န့ၣ်ဧါ, ဟီၣ်ခိၣ်ဟူးမဟါန့ၣ်နီၤ လီၤပှီၢ်ဝဲဒၣ်န့ၣ်နီၤ, တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်နီၤ ဆိုးဆိုးဝါးဝါးနီၤ ဟးဂူာ်ဟးဂီၤအိၣ်ဝဲန့ၣ်, ခဲအံၤန့ၣ်မၢဝဲဒၣ် engineer လၢပှၤ တ့တၢ်ဘီတၢ်လၢသုးတကပၤနီၤ, မၢဝဲဒၣ်တၢ်တ့တၢ်ဂ့ၤပျ့ၣ်တၢ်ဂ့ၤလၢချ့ကလးန့ၣ် ပာ်ဖျါဝဲဒၣ်ကစီၣ်န့ၣ်လီၤနီၤ. ဒီးလီၤပှီၢ်န့ၣ် ပၣ်ဃုာ်ဒီးလၢမၤစံယိကၠိမးနီၤ, အသုးရ့ၣ်ဝဲၤလီၢ်ခိၣ်သ့ၣ်လၢအဒိၣ်ကတၢၢ်လၢ နေပြည်တော် နီၤ, ကီၢ်ပယီၤဒီကလုာ်ဒိၣ်ကတၢၢ်န့ၣ် အတၢ်ဘၣ်ဝဲဒီးလီၤပှီၢ်ဝဲစ့ၢ်ကီးလီၤနီၤ, ဟီၣ်ခိၣ်ဟူးဘၣ်နီၤ. ဖဲလါမၢ်ၡး 28 သီ မုၢ်ဃ့ၢ်လီၤအဆၢကတီၢ် ဖဲဟီၣ်ခိၣ်ဟူးဝဲဒၣ်ဖဲ နေပြည်တော် န့ၣ်မးနီၤ, ဖဲ နေပြည်တော် န့ၣ် ဒုၣ်ဒါသုးမီၤစိရိၤအခိၣ်ဒိၣ် အခိၣ်ဒိၣ်လီၢ်လံၤဃုာ်ဒီးအသီသ့ၣ်တဖၣ်ဒီးဃုဖျၢၣ်န့ၣ် တၢ်လီၤပှီၢ်ဝဲဒၣ်န့ၣ်လီၤနီၤ. မ့ၢ်လၢပှၤကညီခီန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ, ဟီၣ်ခိၣ်ဟူးလီၤအဝဲသ့ၣ်စံၣ်ထီၣ်ဝဲပူၤယဲၢ်န့ၣ်နီၤ, တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ. အနီၢ်နီၢ်န့ၣ် မင်းအောင်လှိုင် န့ၣ် ဘၣ်လၢဟီၣ်ခိၣ်ဟူးန့ၣ် ကအိၣ်လၢအရူတ့ဃီန့ၣ် အိၣ်လၢဒၢးဘၣ်နီၤ, အိၣ်လၢဒၢးန့ၣ်န့ၣ် ရူတ့ဖျၢၣ်န့ၣ်န့ၣ် အတၢ်လီၤပှီၢ်ယဲၢ်န့ၣ် အတၢ်တဘၣ်ယဲၢ်နီၤ ကလၤဂ့ၤဒံးနီၤ. အတၢ်ဟးဂီၤန့ၣ် ဟးဂီၤအါဂီၢ်မးနီၤ, တမ့ၢ်ဟးဂီၤတကဲးတမှဲဘၣ်နီၤ, တၢ်လီၤပှီၢ်ဒီဒူၣ်ထၢမးနီၤ. မ့မ့ၢ်လၢအဝဲဒၣ် မင်းအောင်လှိုင် ဒီးအဝဲဒၣ် စိုးဝင်းခိုင် ခီန့ၣ် အဝဲဒၣ် ပျီဝဲအလီၢ်အကျဲမး လၢအဝဲဒၣ်မၤတၢ်ဖံးတၢ်မၤလၢအရူတ့န့ၣ် တၢ်လီၢ်လၢအဂၤနီၤ တပာ်ဝဲ တၢ်အစ့ယိယိဒီးတၢ်လီၤပှီၢ်န့ၣ်မးနီၤ, ပျီဝဲအလီၢ်ကျဲတၢ်လီၢ်အဂၤဒ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဟးဂီၤအဂီၢ်န့ၣ် အါကတၢၢ်န့ၣ် တဲဒၣ်ဖဲဆီၣ်လိဒါန့ၣ်နီၤ ဝဲဒၣ်ဒီးဃုဖျၢၣ်နီၤ, ဒီးဃုဖျၢၣ် ဒီးဖးဒိၣ်ဃုဖျၢၣ်န့ၣ် မင်းအောင်လှိုင် မ့ၢ်ဝဲဒၣ်လၢ မင်းအောင်လှိုင် န့ၣ် အိၣ်ဆီလီၤအသးလၢအရူဖးဒိၣ်ဖျၢၣ်နာ်က့န့ၣ် တၢ်ဟးဂူာ်ဟးဂီၤယါအဃိန့ၣ် ခဲန့ၣ် ပျီတလဲဝဲအလီၢ်ကျဲလၢအဂၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးမင်းအောင်လှိုင် ဒီးအကလၤဂ့ၤဒံးက့နီၤ, အတၢ်မနုၤက့ၤဒီး ဟီၣ်ခိၣ်လီၤ တၢ်လီၤပှီၢ်န့ၣ် တၢ်မ့ၢ်ဘၣ်ဒီးနီၤ, တၢ်လီၤပှီၢ်န့ၣ် အဘၣ်န့ၣ် အဃိန့ၣ် တၢ်ကစီၣ်ပာ်ဖျါတအိၣ်ဘၣ်နီၤ, အဘၣ်ဝဲဒၣ်လၢဟံၣ်အဖိအမါနီၤ, တဲဝဲသုးခိၣ်အိၣ်တဂၤလၢညါ သုးခိၣ်လၢညါတဂၤန့ၣ် အဝဲမၤလီၤမၢ်မံၤလၢတၢ်ဒၣ်လၢအသံလၢတၢ်တုၤလၢသုးက့ဃုလၢနကပၤမးနီၤ, ဘၣ်ဆၣ်သနာ်က့န့ၣ် အတသံဘၣ်နီၤ, က့ၤအိၣ်ကဒါလၢ နေပြည်တော် လီၤ အဝဲ ကဲက့ၤဝဲဒၣ်လၢ ခိၣ်သၢမူဒါခိၣ်န့ၣ်တပၤနီၤ, တၢ်တဲအမါန့ၣ်ခဲန့ၣ် အိၣ်မၤတလ့မးနီၤ, ဟီၣ်ခိၣ်ဟူးန့ၣ် တၢ်လီၤပှီၢ်န့ၣ် အသံတၢ်ပၣ်ဃုာ်မးနီၤ, ဟီၣ်ခိၣ်လီၤဟူးလီၤပှီၢ်မ့ၢ်ဘၣ်န့ၣ်လၢန့ၣ် တလိၣ်တဲဘၣ်မၤတၢ်ကစီၣ်ယတဲန့ၣ် ပကွၢ်တၢ်ကစီၣ်အခီၣ်ထံးလီၤမးနီၤ, တဲဒၣ်ပှၤသံလီၤဖဲဂၤ အဝဲဒၣ် 100 ဘျဲၣ်န့ၣ် ခဲအံၤန့ၣ် ဖဲမါဒလ့ဝ့ၢ်ပူၤန့ၣ် အိၣ် 1000 ဘျဲၣ်လံနီၤ, ထဲသီခါန့ၣ် အပၢ် 300 ဘျဲၣ်ထီၣ်လၢ 400 န့ၣ် ပှၤဟံးန့ၢ်န့ၣ် အကၠိဝဲန့ၣ်လဲၣ်တဘၣ်နီၤ, တၢ်ကနၣ်ဝဲ စာသင်တိုက် ဒီဖျၢၣ်နီၤ, စာသင်တိုက် တဖျၢၣ်န့ၣ် အိၣ်ဝဲဒၣ် 6,000 7,000 ကထၢ 10 ဂၤယၤ, လီၤပှီၢ်တၢ်နုာ်လီၤလၢဟီၣ်ခိၣ်ပူၤ စာသင်တိုက် တဖျၢၣ်နုာ်လီၤကူပူၤ စာသင်တိုက် န့ၣ်လီၤပှီၢ်က့ၤနီၤ, အနုာ်လီၤကူပူၤန့ၣ် လၢဝဲဒၣ် hotel နီၤ. ကၠၢ်သိးဒီးသီခါန့ၣ် ဖဲန့ၣ် ပၢ် 300 ဘျဲၣ်ခဲလၢာ်န့ၣ် ပှၤသံ 1000 ဘျဲၣ်ဖဲ နေပြည်တော် န့ၣ်, မ့မ့ၢ်လၢ စစ်ကိုင်း န့ၣ် လၢအကယၤနီၤ, စစ်ကိုင်း န့ၣ်လၢက စစ်ကိုင်း န့ၣ်ခီန့ၣ် အကဲသးကန့ၣ် စစ်ကိုင်း န့ၣ် အနီၢ်နီၢ်န့ၣ် တၢ်ဟူးန့ၣ် အဗဟိုပြု န့ၣ် အိၣ်ဖဲ စစ်ကိုင်း န့ၣ်မး, စကဲန့ၣ်ဟူယါန့ၣ်အဃိန့ၣ် ပှၤဒၢးပှၤလီၢ်န့ၣ် လီၤပှီၢ်ကွံာ်ဝဲဒၣ် 60%, 60%န့ၣ် လီၤစီၤကၠီနီၤ, အိၣ်ဒၣ်ဂ့ၤအဂ့ၤန့ၣ် ထဲအတဂ့ၤတလီၤပှီၢ်န့ၣ် 20%လီၤ. လၢအဝဲဒၣ် အဝဲ20%ဃီန့ၣ် လီၤပှီၢ်တဖှံၣ်တဝးနီၤ, မ့ၢ်လီၤပှီၢ်ဒီဖျၢၣ်န့ၣ် အိၣ်60%ညါလီၤ စကဲနီၤ, ဘၣ်ဖးခၢၣ်ဒၢယလီၤနီၤ, စကဲမၤန့ၣ်လံနီၤ နေပြည်တော် ဒီးသုးခိၣ် မ့ၢ်ဖဲနေပြည်တော်န့ၣ် ဖဲနေပြည်တော်တပ်ကုန်းလၢဒဲး ဝန်ကြီးဌာနရုံး လီၤပှီၢ်ဖဲန့ၣ်တၢ်လီၢ်တတီၤန့ၣ် ပှၤသံဝဲဒၣ်23ဂၤနီၤ, sorry, 230, အန့ၣ်အခိၣ်ဒိၣ်နၢ်ဒိၣ်လဲၣ်လဲၣ်နီၤ, ဝန်ထမ်းလၢအခိၣ်ဒိၣ်နၢ်ဒိၣ်သံဝဲ230နီၤ, ပၣ်ဃုာ်ဒီးအဝဲဒၣ် အသုးခိၣ်ဒိၣ်လီၢ်လံၤတဂၤမံၤလၢညိၣ်ဝ့နီၤ, သံဃုာ်ဝဲဖဲဒဲး နေပြည်တော်တပ်ကုန်းအရူဖးဒိၣ်ပူၤန့ၣ်လီၤနီၤ. ဖဲလၢကံကံဃိးသီဟီၣ်ခိၣ်ပူၤဝဲန့ၣ် မုၢ်ဃ့ၢ်လါဆၢကတီၢ်န့ၣ်မး ဖဲ နေပြည်တော်နီၤ ဘၣ်ဃးလၢ အလုပ်သမားဝန်ကြီးဌာနနီၤ ဝန်ကြီးရုံး ဘၣ်ဃးလၢပှၤဖံးတၢ်မၤတၢ်ဝဲဒၣ်အကိၣ်တိၤ အဘျီၣ်ဒိၣ်ဖးဒိၣ်နီၤ ဒီးဝန်ကြီးရူဖးဒိၣ်နီၤ ဒီးအမြဲတမ်းဝန်ကြီးရူဖးဒိၣ် ဖဲန့ၣ်ပှၤမၤတၢ်န့ၣ် တဲသုးခိၣ်ဒိၣ်တဂၤလၢမံၤဝဲဒၣ်ညိၣ်ဝ့န့ၣ် ပၣ်ဃုာ်ဝဲန့ၣ်သံလီၤလီၤနီၤ ပှၤသံတၢ်န့ၣ် ခဲလၢာ်ဂၤ230ဒီးပှၤမၤတၢ်ဖိနီၤနီၤ ရူပှၤမၤတၢ်ဖိသ့ၣ်တဖၣ်န့ၣ် တၢ်သံအါဝဲလၢရူပှၤမၤတၢ်ဖိမး ရူပှၤမၤတၢ်ဖိနီၤ လၢခိၣ်ဒိၣ်နၢ်ဒိၣ်ဒီးတၢ်သံအီၤဒီး ပၣ်ဃုာ်အီၤပၣ်ဝဲဒၣ်သုးခိၣ်လီၢ်လံၤတဂၤလီၤနီၤ မ့မ့ၢ်ဖဲ တပ်ကုန်းနီၤ တပ်ကုန်းန့ၣ် အတၢ်သံဝဲဒၣ်ဂၤ200 သဝီဖိနီၤ အဝဲဒၣ် ဖဲတပ်ကုန်းန့ၣ် တဂၤ30နီၤ လၢဝဲဒၣ်ပှၤသဝီဖိ တမ့ၢ်လၢဝဲဒၣ် ပှၤမၤတၢ်ပှၤရူဖိတမ့ၢ်ဘၣ်နီၤ ဖဲတပ်ကုန်းန့ၣ်သံဂၤ20ဒံး ဒီးသံတၢ်လီၢ်သုးက့စးဒးလီၤနီၤ လၢယိၤဒိၣ်ကလံၤ ယိၤဒိၣ်ကလံၤကၠိဘၣ်န့ၣ် ဖဲအင်းလေးနီၤ တၢ်ကစီၣ်ဖီၣ်ဝဲန့ၣ် တၢ်လၢအင်းလေးန့ၣ် အသီခါဖၠၣ်န့ၣ် အိၣ်ဝဲလၢ အင်းပူၤမးနီၤ အိၣ်လၢထံပူၤနာ်က့ ထံအိၣ်လၢအင်းလေးန့ၣ် အိၣ်ဝဲလၢ ဟီၣ်ခိၣ်ဖီခိၣ်ဒဲးနီၤ ပဝဲလၢဒဲးမးနီၤ ဖဲန့ၣ်လီၤသီလဲၣ် တလီၤသီဘၣ်အဃိတဖျၢၣ်လီၤနီၤ အဖံယၤမတၤန့ၣ် လီၤသီဒ့ခံတီၢ်ခီလၢကၠီလီၤနီၤ မ့ၢ်အါဒဲးဘၣ်လၢဖၠၣ်န့ၣ် တၢ်လၢဖၠၣ် တၢ်သူတၢ်ဖၠၣ်န့ၣ် ပှၤတ့ဝဲဒၣ်ဒိၣ်ထီညါဒံး ဒ်သိးဃိညါဒံး တၢ်လၢဃိန့ၣ် ဟီၣ်ခိၣ်ဖဲလဲၣ်တဘျီန့ၣ်ဝဲဒၣ် အပျိၢ်န့ၣ်ကဘၣ်ကၢ်နီၤ မ့ၢ်ဆူၣ်မးနီၤ လၢတၢ်ဘၣ်မ့ၢ်ဆူၣ်ဘၣ်သ့ၣ်တဖၣ်ဒီးတကးက့ဘၣ်နီၤ ဒီးကွၢ်လၢတၢ်ကစီၣ်ပာ်ဖျါန့ၣ် ခဲအံၤန့ၣ် ပှၤဟဲမၤစၢၤတၢ်ဃီန့ၣ် အိၣ်ဝဲဒၣ်တရူးဟဲနုာ်လီၤမၤစၢၤတၢ်လံနီၤ Russia, Russia မ့ၢ်ဘၣ်နီၤ ကီၢ် India နီၤ ပှၤကီၤလီၤသူဖိန့ၣ် ဟဲမၤစၢၤတၢ်ဒ်ဘၣ်ဃးလၢပှၤမၤစၢၤတၢ်လၢ အိးထိၣ်ကဖးမးနီၤ လၢအဝဲဒၣ် ဘၣ်ဃးလၢပှၤဘၣ်ဒိဘၣ်ထံး အဝဲဒၣ်သ့ၣ်တဖၣ်န့ၣ် ပှၤမၤတၢ်ဖိန့ၣ် ဟဲဝဲဒၣ်တအါယံၤမး တရူးန့ၣ်ဟဲဂၤ30 ဘျဲၣ်, မ့မ့ၢ်လၢကီၢ် India န့ၣ် ဟဲမၤစၢၤတၢ်ပှၤဂၤ30 ဘျဲၣ်ယံၤနီၤ ဒီးမ့မ့ၢ်လၢအသံနီၢ်ကီၢ်န့ၣ် ထံဂုၤကီၢ်ဂၤတၢ်ကစီၣ်ပကျိၤသန့ဖးဒိၣ်န့ၣ် ခါတယာ်မးနီၤ မ့ၢ်ပာ်ဖျါ တၢ်ဟီၣ်ခိၣ်ဟူးဝဲဒၣ်တဝီန့ၣ် ကီၢ်ပယီၤန့ၣ် ပှၤသံန့ၣ် ကအိၣ်လၢတကလီၢ်လၢဘျဲၣ်ညါန့ၣ် အဘၣ်ဒိဘၣ်ထံးန့ၣ် ကအိၣ်လၢခံကလီၢ်သၢကလီၢ်ညါနီၤ ခါတယာ်မးနီၤ ဘၣ်န့ၣ်လဲၣ် တၢ်အိၣ်သးဖီခိၣ်ဒီးအဝဲသ့ၣ်ကွၢ်န့ၣ် တၢ်မၤဟး ပှၤထုးထီၣ်တၢ်ကစီၣ်လၢဖိသဲစးအိၣ်ဒံးဘၣ်မးနီၤ အိၣ်လၢ တၢ်လီၢ်တတီၤန့ၣ် ပှၤသ့ၣ်ညါဝဲဒၣ်သံဝဲပှဲၤန့ၣ် တၢ်ဘၣ်အီၤဒိၣ်မုၢ်မုၢ်လီၤနီၤ တၢ်သံန့ၣ် ဒ်သိးပတဲန့ၣ် ပှၤပၢထံအကီၢ်သ့ၣ်တဖၣ်န့ၣ် တၢ်အဲၣ်တၢ်ကွံဒိၣ်လၢထံဖိကီၢ်ဖိဖီခိၣ်လၢၤဘၣ်နီၤ မၤမတၤအနွဲၣ် အတၢ်ဒဲးဘးဟဲလူၤက့ၤလီၤန့ၣ် ဘၣ်လၢအတၢ်လီၢ်န့ၣ် ဘၣ်လၢအတၢ်လီၢ်ဒီး မ့ၢ်ဘၣ်သံလၢအကစၢ်န့ၣ် ဘၣ်လၢဒူသဝီဖိဒီးနီၤ တၢ်ကစီၣ်န့ၣ် အိၣ်ဝဲအံၤလီၤနီၤ လၢတၢ်ဒုးကစီၣ်လၢကထံၣ်ဘၣ်န့ၣ် ပထံၣ်ဘၣ်လၢဟီၣ်ခိၣ်ပူၤတၢ်ကစီၣ်ခါဒီး တဲဘၣ်မူဝဲသရၣ်သမါန့ၣ်လီၤနီၤ တၢ်ကစီၣ်ခဲလၢာ်ပှဲၤလီၤနီၤ စံးဘျုးမူသရၣ်မၤလၢကွၢ်တၢ်ကစီၣ်ဆူလၢကီမၤန့ၢ်အီၤကဲ ပူၤဒုၣ်ပူၤဒီးပှၤဒဲးတက့ၢ် တၢ်ဘျုးလီၤ တၢ်ဘျုး